23 သီ 2021 မ့ၢ်ဝဲဒၣ် Saturday မုၢ်အပူၤ, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတဟါညါအံၤတၢ်ကစီၣ်မ့ၢ်ဝဲဒၣ်နီၤ, အမဲရကၤပဒိၣ်ဖျဲးလီၤဝဲဒၣ်လၢကဟ့ၣ်ကဒီး ထံဖိကီၢ်ဖိတၢ်မၤစၢၤဆူညါတဘျီ, ဒီးအဝဲအံၤန့ၣ်နီၤ စံးတၢ်မၤစၢၤတဘျီညါအံၤအါထီၣ်ဒိဂၤဒီးတစဲးနီၤ. အဃိသတးန့ၣ် မ့ၢ်ယကဘၣ်တဲပျဲသုလၢတၢ်ကစီၣ်ဧါ, မ့ၢ်ယကဘၣ်တဲသုလၢဟံးအါထီၣ်ဖိဧါန့ၣ်နီၤ, ယတသ့ၣ်ညါဘၣ်. အဃိသတးန့ၣ် ပကွၢ်စးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, House Democrat နီၤ, ဘျီၣ်ဒိၣ်လၢခီ Democrat သ့ၣ်တဖၣ်န့ၣ်နီၤ, အဝဲသ့ၣ်နီၤ ဒုးအိၣ်ထီၣ်ဒၣ် legislation အသီတခါလၢကတီထီၣ်ဝဲဒၣ်နီၤ, ဒီးအဝဲန့ၣ် ကတီထီၣ်ဝဲဒၣ်လၢနီၤ ကီၢ်ခိၣ် Joe Biden ဒၣ်ဝဲအဲၣ်ဒိးဟ့ၣ်အါထီၣ်ဝဲဒၣ် ပှၤဖိသၣ်သ့ၣ်တဖၣ် tax credit နီၤ. ဒီး tax credit န့ၣ် အဒိနီၤ, တနံၤတဘျီန့ၣ်နီၤ နံၣ်ကတၢၢ်န့ၣ် ပ claim ဝဲဒၣ် tax return မ့ၢ်ဧါနီၤ. ဒီးပှၤလၢအတၢ်ဟဲနုာ်စှၤသ့ၣ်တဖၣ်လၢမ့ၢ်အိၣ်ဒီးအဖိန့ၣ်နီၤ, ဖိသၣ်တဂၤန့ၣ် ဒိးန့ၢ်ဘၣ်ဆံးအါလဲၣ် တနံၣ်န့ၣ်ခံမၢမ့ၢ်ဧါနီၤ. အဃိသတးန့ၣ်နီၤ အဝဲအဲၣ်ဒိးမၤအါထီၣ်ဒၣ် tax credit လၢအမဲရကၤဟံၣ်ဖိဃီဖိသ့ၣ်တဖၣ်အဂီၢ်နီၤ, အဝဲန့ၣ် CNN တၢ်ကစီၣ်ပာ်ဖျါထီၣ်ဝဲနီၤ. ဒီးလၢအ proposal တခါအပူၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ IRS ဒၣ်ဝဲနီၤ က deposit ဝဲဒၣ်နီၤ check ကီးလါဒဲးနီၤ, ကဟ့ၣ်ဝဲဒၣ် check ကီးလါဒဲးလၢဟံၣ်ဖိဃီဖိလၢနီၤ အဖိန့ၣ်နီၤ အသးနံၣ်လၢ 6 နံၣ်ဆူအဖီလာ်န့ၣ် ကဟ့ၣ်ဝဲဒၣ်တဂၤန့ၣ် 3 ပီၢ်နီၤ. အဃိသတးန့ၣ် အဒိနဖိမ့ၢ်တဂၤန့ၣ် တလါန့ၣ် 3 ပီၢ် 3 ပီၢ် ပဒိၣ်က deposit ဝဲနီၤ. နဖိမ့ၢ်ဝဲဒၣ်ခံဂၤန့ၣ် တလါ 6 ပီၢ်နီၤ. ဒီးနဖိမ့ၢ်သၢဂၤန့ၣ် တလါ 9 ပီၢ်နီၤ. အဝဲန့ၣ်လၢ 6 နံၣ်ဆူအဖီလာ်မ့ၢ်နီၤ. အဝဲန့ၣ်ပှၤဖိသၣ်လၢ 6 နံၣ်ဆူအဖီလာ်န့ၣ် တလါ 3 ပီၢ်နီၤ. ဒီးမ့မ့ၢ်ဝဲဒၣ် နဖိဝဲမ့ၢ်အိၣ်ဝဲဒၣ်လၢအသးနံၣ် 6 နံၣ်ဆူအဖီခိၣ်နီၤ, 6 နံၣ်တုၤလၢ 17 နံၣ်န့ၣ်နီၤ, ကဟ့ၣ်ဝဲဒၣ်တလါန့ၣ် 2 ပီၢ် 50 နီၤ. အဃိသတးန့ၣ် နဖိမ့ၢ်ဝဲဒၣ်တဂၤလၢအသးနံၣ်အိၣ်ဝဲဒၣ် 6 နံၣ်တုၤလၢ 17 နံၣ်န့ၣ် နကဒိးန့ၢ်ဘၣ်ဒၣ်တလါန့ၣ် 2 ပီၢ် 50, ဒီးမ့ၢ်အိၣ်ဘၣ်ဖု 6 နံၣ်တုၤလၢ 17 နံၣ်နီၤ, နဖိအသးနံၣ်နီၤ အဘၢၣ်စၢၤဖဲန့ၣ် မ့ၢ်အိၣ်ဘၣ်ဖုခံဂၤန့ၣ် တလါ 5 ပီၢ်ဒ်န့ၣ်မ့ၢ်နီၤ. အဃိသတးန့ၣ်တဲဒၣ်နီၤ ဟံၣ်ဖိဃီဖိန့ၣ် လၢအဖိအိၣ်ဝဲဒၣ်တဂၤနီၤ, အဖိအိၣ်ဝဲဒၣ်တဂၤလၢအသးနံၣ် 6 နံၣ်တုၤလၢ 17 နံၣ်န့ၣ်နီၤ, အစှၤကတၢၢ်ကဒိးန့ၢ်ဘၣ်ဒၣ်တနံၣ်တနံၣ်န့ၣ် 3 မၢမ့ၢ်နီၤ, တနံၣ်တနံၣ်န့ၣ် 3 မၢ, ဒီးမ့မ့ၢ်ဝဲဒၣ်နီၤ ပှၤလၢအဖိမ့ၢ်အိၣ်ဝဲဒၣ်လၢနီၤ အသးနံၣ် အဝဲန့ၣ် 6 နံၣ်ဆူအဖီလာ်န့ၣ်နီၤ, တနံၣ်န့ၣ်နီၤ ကဒိးန့ၢ်ဘၣ်ဒၣ် 3 မၢ 6 ပီၢ်နီၤ. အဃိသတးန့ၣ် နဖိတဂၤန့ၣ်နီၤ လၢအသးနံၣ် 6 နံၣ်ဆူအဖီလာ်န့ၣ် မ့ၢ်ဒိးန့ၢ် 3 မၢ 6 ပီၢ်ညါဒ်နီၤ, မၤဖိဖဲန့ၣ်အဂၤ 10 12 ဂၤန့ၣ် တလိၣ်မၤလၢာ်တၢ်ဘၣ်နီၤ. ဒီးတၢ်ဟ့ၣ်ကူၣ်, ဒီးအတဲဝဲဒၣ်မ့ၢ်နီၤ, တၢ်ဟ့ၣ်ဝဲဒၣ်စ့ဒ်မ့ၢ်နီၤ, ပာ်ပနီၣ်ဃာ်ဝဲဒၣ်လၢတနံၣ်အဂီၢ်မ့ၢ်နီၤ, တနံၣ်အဂီၢ် ဘၣ်ဆၣ်ဒီးနီၤ တဲဒၣ် lawmakers နီၤ, ပှၤလၢအကွဲးဒၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ်နီၤ, ဒုးကဲထီၣ်ဝဲဒၣ်လၢ အဝဲန့ၣ် permanent မ့ၢ်နီၤ, လၢတစိၤသးသ့မ့ၢ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဒၣ် Democratic သ့ၣ်တဖၣ် proposal လီၤနီၤ, Democratic သ့ၣ်တဖၣ် အတၢ်ကွဲးဒီးအတၢ်တီထီၣ် ဘၣ်ဆၣ်ဒီးနၢ်ပၢၢ်လၢ Congress ပူၤန့ၣ် အိၣ်ဝဲဒၣ်မနုၤလဲၣ် Democrat ဒီး Republican နီၤ. အဃိသတးန့ၣ်မ့ၢ်နီၤ, ဘၣ်ဃးဝဲဒၣ်လၢ draft နီၤ, draft စံးတၢ်န့ၣ် တၢ်ကွဲးဆိဝဲဒၣ်နီၤ, တၢ်သိၣ်တၢ်သီတၢ်ဘျၢအကြမ်းမ့ၢ်နီၤ, အဲၣ်ဒိးစံးတၢ်န့ၣ်နီၤ. အဝဲအံၤန့ၣ်နီၤ တၢ်ပာ်ဖျါထီၣ်အဆိကတၢၢ်လၢ Washington Post တၢ်ကစီၣ်သန့မ့ၢ်နီၤ. ဒီး မ့မ့ၢ်ဝဲဒၣ်လၢပှၤကဒိးန့ၢ်ဘၣ်အီၤဒ်န့ၣ် ပှၤကကွၢ်စ့ၢ်ကီးလၢအတၢ်ဟဲနုာ်ဒ်သိးလၢအဟ့ၣ်ဝဲနၤနၤ ဆဲးတဘျီတဘျီအသိးလီၤနီၤ. တၢ်ဟဲနုာ်ကပာ်ပနီၣ်ဝဲဒၣ်လၢတၢ်ဟဲနုာ်အဖီခိၣ်မ့ၢ်နီၤ. ဘၣ်သ့ၣ်တၢ်ဟဲနုာ်မ့ၢ်အါတလၢဆၢအီၤဒ်န့ၣ် ဘၣ်သ့ၣ်တန့ၢ်ဘၣ်ဘၣ်ကန့ၣ်သ့ၣ်ကအိၣ် ဘၣ်ဆၣ်ဒီး တၢ်ဟဲနုာ်ဆံးအါဆံးဟးအီၤဒ်န့ၣ် တပာ်ပနီၣ်ဝဲဒံးဘၣ်နီၤ. ဒီးအဝဲန့ၣ် Biden န့ၣ်နီၤ လၢအပူၤကွံာ်န့ၣ်နီၤ အဝဲပာ်ဖျါထီၣ်ဝဲဒၣ်လၢအဲၣ်ဒိးမၤအါထီၣ်ဝဲဒၣ် tax credit လၢပှၤဖိသၣ်သ့ၣ်အဂီၢ်နီၤ. ဖဲလၢအဝဲပာ်ဖျါဝဲဒၣ်လၢအဝဲထီၣ်ကီၢ်ခိၣ်န့ၣ် ကဃ့ထီၣ်ဝဲဒၣ်စ့န့ၣ်နီၤ 1.9 trillion နီၤ proposal တခါန့ၣ်နီၤ လၢတနံၣ်အတီၢ်ပူၤအဂီၢ်နီၤ. ဒီးတဲဝဲဒၣ်မ့ၢ်နီၤ ခဲခဲအံၤန့ၣ်နီၤ ကီၢ်အမဲရကၤန့ၣ် ပှၤဖိသၣ် 27 ကကွဲၢ်ထဲန့ၣ်ညါန့ၣ်နီၤ အိၣ်ဝဲဒၣ်လၢနီၤ low income family သ့ၣ်တဖၣ်နီၤ ဟံၣ်ဖိဃီဖိလၢအတၢ်ဟဲနုာ်စှၤသ့ၣ်တဖၣ်မ့ၢ်နီၤ. ဒီးအဝဲသ့ၣ်တဖၣ်န့ၣ် ညီနုၢ်န့ၣ် ဒိးန့ၢ်ဘၣ်ဒၣ် tax credit မ့ၢ်နီၤ. ဒီးအတဲဝဲဒၣ်မ့ၢ်နီၤ tax credit န့ၣ်နီၤ အစှၤအဃိသတးန့ၣ်မ့ၢ်နီၤ အဝဲပဒိၣ်န့ၣ် အဲၣ်ဒိးမၤအါထီၣ်ဝဲဒၣ် လီၤဆီဒၣ်တၢ်လၢ Democrat သ့ၣ်တဖၣ်န့ၣ်နီၤ. ဒီးတဲဝဲဒၣ်မ့ၢ်နီၤ တနံၣ်တနံၣ်အဒိနီၤ ပဒိၣ်မ့ၢ်ဟ့ၣ်အါထီၣ်ဝဲဒၣ်စ့ဒ်သိးအတဲဝဲဒၣ်မ့ၢ်နီၤ တလါ 3 ပီၢ်လၢပှၤလၢ 6 နံၣ်ဆူအဖီလာ်နီၤ တလါ 2 ပီၢ် 50 လၢပှၤဖိသၣ်လၢ 6 နံၣ်ဆူ 17 နံၣ်အဘၢၣ်စၢၤန့ၣ်နီၤ ပဒိၣ်န့ၣ်နီၤ အဝဲန့ၣ်အစ့န့ၣ်မ့ၢ်နီၤ ကလၢာ်ဝဲဒၣ်တနံၣ်န့ၣ် အကကွဲၢ်အကထိန့ၣ် 120 မ့ၢ်နီၤ 120 billion မ့ၢ်နီၤ. အဝဲန့ၣ် federal budget နီၤ ပှၤလၢအဒိးဝဲဒၣ် ပဒိၣ်အကျိၣ်စ့ budget ဝဲန့ၣ် ပာ်ဖျါထီၣ်ဝဲဒၣ်နီၤ. ဒီးလၢအဝဲန့ၣ်နီၤ ကီၢ်ခိၣ်အတၢ်ဃ့ထီၣ်ဝဲဒၣ် proposal လၢကဟ့ၣ်အါထီၣ်ဝဲဒၣ် ဟံၣ်ဖိဃီဖိသ့ၣ်တဖၣ် tax credit အကျါန့ၣ်နီၤ ကပၣ်ဃုာ်စ့ၢ်ကီးဝဲဒၣ်စ့တမၢလွံၢ်ပီၢ်လၢအမ့ၢ်ဒၣ် stimulus check မ့ၢ်နီၤ, ဒီးကမၤအါထီၣ်စ့ၢ်ကီးဝဲဒၣ် unemployment benefit နီၤ, ပှၤလၢအတၢ်ဖံးတၢ်မၤလီၤမၢ်ဒီးတၢ်ဖံးတၢ်မၤတအိၣ်လၢၤဘၣ်ဒီး အတီထီၣ်ဝဲဒၣ် unemployment benefit သ့ၣ်တဖၣ်န့ၣ်နီၤ ကဒိးန့ၢ်ဘၣ်အါထီၣ်စ့ၢ်ကီးဝဲဒၣ် ပဒိၣ်တၢ်မၤစၢၤနီၤ nutrition နီၤ, ဘၣ်ဃးဝဲဒၣ်လၢ food stamp သ့ၣ်တဖၣ်နာ်က့နီၤ က့ၤအါထီၣ်ဝဲ housing တၢ်မၤစၢၤလၢဟံၣ်ဃီတကပၤနီၤ, တၢ်သ့ၣ်တဖၣ်စ့ၢ်ကီးနီၤ ကမၤအါထီၣ်ဝဲဒၣ်တၢ်မၤစၢၤမ့ၢ်နီၤ, ဒ်သိးစ့န့ၣ်မ့ၢ်နီၤ အဒိမ့ၢ်နီၤ လၢအပူၤကွံာ်နမ့ၢ်န့ၢ်ဘၣ်ဘၣ်ဖု တလါခံပီၢ်လၢန food stamp ဘၣ်သ့ၣ်ကးထီၣ် 50 အဒိလီၤမ့ၢ်နီၤ, နာ်က့ကးထီၣ် 10 အါလဲၣ်အီၤဒ်န့ၣ်နီၤ အဝဲန့ၣ်တတဲလီၤတံၢ်ဒံးဘၣ်နီၤ, ဒီးခဲခဲအံၤန့ၣ်နီၤ အမဲရကၤဖိနီၤ 12 ကွဲၢ်ကွဲၢ်န့ၣ်နီၤ အိၣ်ဝဲဒၣ်လၢနီၤ ပကတဲဒ်လဲၣ် တၢ်ဖှီၣ်တၢ်ယာ်အဖီလာ်မ့ၢ်နီၤ, တၢ်ဖှီၣ်တၢ်ယာ်အဖီလာ်စံးတၢ်န့ၣ်နီၤ ကီၢ်အမဲရကၤန့ၣ် အဝဲသ့ၣ်ပာ်လီၤဝဲဒၣ်ဟံၣ်ဒူၣ်ဃီထၢတဒူၣ်တဒူၣ်န့ၣ် အစ့မ့ၢ်အိၣ်ပှဲၤအံၤန့ၣ် အကဲဒၣ်အတၢ်ဟဲနုာ်အါစှၤဒ်န့ၣ်သ့ၣ်တဖၣ်မ့ၢ်နီၤ, အဒိနီၤ တနံၤတနံၤနတၢ်ဟဲနုာ်မ့ၢ် နအိၣ်ဝဲဒၣ်နီတဂၤတနံၤန့ၣ် နတၢ်ဟဲနုာ်မ့ၢ်စှၤန့ၢ်ဒံးဝဲဒၣ်နီၤ 6 ကလးနီၤ, ကန့ၣ်သ့ၣ်န့ၣ် နကဲဒၣ်ပှၤလၢ အိၣ်လၢတၢ်ဖှီၣ်တၢ်ယာ်အပူၤမ့ၢ်နီၤ, အဝဲန့ၣ် အမဲရကၤတၢ်ပာ်ပနီၣ်လီၤမ့ၢ်နီၤ, ဘၣ်ဆၣ်ဒီးပမ့ၢ်အိၣ်လၢကီၢ်ပယီၤ ပစ့န့ၣ်တနံၤ 6 ကလးဒီး ပကဲဒိၣ်ဝဲယၤနီၤ, ဘၣ်ဆၣ်ဒီးနီၤ ဟ့ၣ်ဒၣ်တၢ်ဒိလၢအမဲရကၤ guideline မ့ၢ်နီၤ, ဒီး အတဲဝဲဒၣ်မ့ၢ်နီၤ Biden နီၤ အဝဲဒွးကွၢ်ဝဲဒၣ်နီၤ အဝဲအ proposal မ့ၢ်နီၤ စ့လၢအဃ့ထီၣ်ဝဲအံၤန့ၣ် မ့ၢ်န့ၢ်ဒီးမ့ၢ်မၤစၢၤဘၣ်ဝဲဒၣ် ဟံၣ်ဖိဃီဖိဒ်န့ၣ်သၢပျၢၤန့ၣ်နီၤ တဲဒၣ်ကမၤစှၤလီၤဝဲဒၣ်အမဲရကၤပူၤတၢ်ဖှီၣ်တၢ်ယာ်နီၤ ဟံၣ်ဒူၣ်ဃီထၢတၢ်ဖှီၣ်တၢ်ယာ်န့ၣ် 40 မျးကယၤညါနီၤ, ဒီး ဘၣ်ဃးဝဲဒၣ်လၢ Biden အဝဲန့ၣ်အ proposal မ့ၢ်နီၤ အတၢ်ဃ့ထီၣ်ဝဲအံၤန့ၣ်နီၤ Republican တပၤန့ၣ်နီၤ တြီပာ်စၢၤဝဲလံနီၤ အဝဲသ့ၣ် objection နီၤ အဝဲသ့ၣ်တြီပာ်စၢၤဝဲလံနီၤ, အဃိသတးန့ၣ် Senate လၢ Democrat သ့ၣ်တဖၣ်အီၤဒ်န့ၣ်နီၤ အဝဲသ့ၣ်အီၤဒ်န့ၣ်နီၤ ဖျဲးလီၤပာ်စၢၤဝဲဒၣ်လံ လၢကတီၤထီၣ်ဝဲဒီးကဃ့ဝဲဒၣ်ဒ်လဲၣ်ဒ်လဲၣ်နီၤ ဒီးကမၤသကိးတၢ်လၢ Republican နီၤ အဝဲန့ၣ် negotiate ဝဲသးဒ်လဲၣ်နီၤ, ဘၣ်ဆၣ်ဒီးနီၤ တဲဝဲဒၣ်လၢနီၤ တမ့ၢ်လၢအကထံၣ်ကွံာ်ဝဲဒၣ်တၢ်မၤစၢၤနီတမံၤဘၣ်မ့ၢ်နီၤ, စံးတၢ်န့ၣ်နီၤ စ့လၢအကဃ့ထီၣ်ဝဲဒၣ်ပှဲၤအံၤပှဲၤအံၤန့ၣ် တၢ်မၤစၢၤလၢအဲၣ်ဒိးဟ့ၣ်ဝဲနီၤ စ့လၢအဲၣ်ဒိးဟ့ၣ်ဝဲပှဲၤအံၤပှဲၤအံၤန့ၣ် တမ့ၢ်လၢအကဆှီလီၤဝဲဒၣ်နီတစဲးဘၣ်နီၤ, ဒီး ပှၤအမဲရကၤဖိခဲခဲအံၤန့ၣ်နီၤ ဟံၣ်ဖိဃီဖိတဒူၣ်န့ၣ်နီၤ tax credit မ့ၢ်နီၤ တနံၤတနံၤလၢန claim ဝဲဒၣ် tax လၢနဖိန့ၣ်နီၤ 17 နံၣ်ဆူအဖီလာ်န့ၣ် န claim အီၤ tax န့ၢ်မ့ၢ်ဧါနီၤ, 17 နံၣ်အဖီလာ်န့ၣ်နီၤ န claim န့ၢ်ဝဲဒၣ်တဂၤခံမၢမ့ၢ်နီၤ, အဃိသတးန့ၣ်မ့ၢ်နီၤ အဝဲန့ၣ် ဟံၣ်ဖိဃီဖိလၢအတၢ်ဟဲနုာ်နီၤ အတၢ်ဟဲနုာ်လၢအဝဲန့ၣ် single parent မ့ၢ်နီၤ, single အဝဲန့ၣ်အိၣ်တဂၤလၢအတၢ်ဟဲနုာ်မ့ၢ်အိၣ်ဝဲဒၣ်ခံကလီၢ်ဆူအဖီလာ်န့ၣ်နီၤ, ဒီးလွံၢ်ကလီၢ်နီၤ အဘၢၣ်စၢၤဖဲန့ၣ်န့ၣ်နီၤ လၢပှၤဒီမါဝၤနီၤ အဝဲသ့ၣ် claim န့ၢ်ဒံးဝဲဒၣ်တဂၤခံမၢခံမၢမ့ၢ်နီၤ အဝဲန့ၣ်ပှၤဖိသၣ်နီၤ, ဒီးခဲခဲအံၤန့ၣ်နီၤ ဟံၣ်ဖိဃီဖိအဒူၣ်န့ၣ်နီၤ 48 ကွဲၢ်ကွဲၢ်န့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအ claim ဝဲဒၣ်ဖိ tax credit လၢ 2020 အပူၤမ့ၢ်နီၤ, အဃိသတးန့ၣ်နီၤ 2020 tax return န့ၣ် သုလ့ၣ်လၢအကဲဒၣ် W-2 form ဟဲလီၤလံဧါ, သု claim လံဧါနီၤ, သုမ့ၢ် claim န့ၣ် ပာ်သူၣ်ပာ်သးဝဲဒၣ်တမံၤနီၤ, လၢ သုမ့ၢ်တန့ၢ်ဘၣ်ဒီး ပဒိၣ်တၢ်မၤစၢၤလၢအမ့ၢ်ဒၣ်ဃုပီၢ်တခါမ့ၢ်ဂ့ၤ, တမၢခံပီၢ်တခါလၢအပူၤအဆိကတၢၢ်တဘျီမ့ၢ်ဂ့ၤနီၤ, သုမ့ၢ်ကြၢးဒိးန့ၢ်ဘၣ်န့ၣ်နီၤ claim စ့ၢ်ကီးလၢသု tax return အပူၤတက့ၢ်နီၤ, ဒီးပှၤတနီၤနီၤသံကွၢ်ယၤနီၤ အဒိ နဖိနီၤ, နဖိအိၣ်ဖျဲၣ်ဝဲဒၣ်လၢ 2021 အပူၤန့ၣ် န claim အီၤန့ၢ်ဧါ တန့ၢ်ဒံးဘၣ်နီၤ, ဘၣ်မ့ၢ်အိၣ်ဖျဲၣ်ဝဲဒၣ်လၢ 2020 December နီၤ, December အပူၤနီၤ ဘူးကလဲာ်တသီသီဒၣ်လဲာ် န claim န့ၢ်, ဘၣ်ဆၣ်ဒီးမ့ၢ်ထီၣ်လၢ 2021 န့ၣ်နီၤ န claim တန့ၢ်ဘၣ်, နဘၣ် claim လၢလီၢ်ခံတန့ၢ်မ့ၢ်နီၤ, ဒ်န့ၣ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် plan လၢ Democrat သ့ၣ်တဖၣ်ပာ်လီၤဝဲနီၤ, အဃိသတးန့ၣ် လီၤဂာ်ဝဲဒၣ်လၢယကဘၣ်ဟးထီၣ်တၢ်မၤ ယအိၣ်လၢဟံၣ် ဒီးတ့ဖိဒီဒူၣ်နီၤ, န့ၣ် က့က့အိၣ်ဒီဒူၣ် အဃိသတးန့ၣ် Democrat သ့ၣ်တဖၣ်အံၤ ကမၤကဲဒိၣ်ဘၣ် ကမၤကၢၣ်ဘၣ်ဒ်တသ့ၣ်ညါဘၣ်, ဘၣ်ဆၣ်ဒီးနီၤ က့မ့ၢ်ဟဲဒုးသးခုက့ၤလီၤနီၤ. Okay, တၢ်ဘျုးဒိၣ်မး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤဒီး update နီၤ, ဘၣ်ဃးတၢ်ဂ့ၢ်တၢ်ကျိၤလၢက့နီၤ ကစီၣ်လီၤဆီမ့ၢ်အိၣ်ဒံးအီၤဒ်န့ၣ် ယကစးပာ်ထီၣ်န့ၢ်သုန့ၣ်လီၤနီၤ. တၢ်ဘျုးကိးဂၤဒဲး ဒီးသုမ့မ့ၢ်ဝဲဒၣ်ပှၤကွၢ် channel လၢအဆိကတၢၢ်တဘျီန့ၣ် သးပ့ၤနီၣ် subscribe တဂ့ၤနီၤ, ဟ့ၣ် thumbs up ကွဲးလီၤဒၣ် comment န့ၣ်တက့ၢ်နီၤ. သးပ့ၤနီၣ်တဂ့ၤနီၤ ပကမၤပှဲၤထီၣ်ဝဲဒၣ် subscriber န့ၣ် 15000 မ့ၢ်ဧါနီၤ. Okay, bye bye.